ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်တၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ ဟံးန့ၢ်တၢ်ကစီၣ်လၢ ข่าวสดออนไลน์ အတၢ်ကစီၣ်တခါ, တၢ်ကစီၣ်တခါအံၤဘၣ်ဃးဒီးတၢ်ဃုဖိဃုဝၤအကစီၣ်န့ၣ်လီၤ. ကဲ, တၢ်ဃုဖိဃုဝၤကစီၣ်တခါအံၤ မၤသးကလဲၣ်န့ၣ် အဝဲကွဲးဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ ทนเหงาไม่ไหว หญิงวัย 42 ควักเงินเช่าป้ายบิลบอร์ดประกาศโสด หวังเจอรักแท้ ลั่นคุ้มค่า အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးတဲဝဲဒၣ်လၢ တၢ်ပိာ်မုၣ် 42 နံၣ်တဂၤ အဝဲထုးထီၣ်ဝဲဒၣ်စ့လဲၤငါဝဲဒၣ် signboard ဖးဒိၣ် လၢကျဲမုၢ်ဖးဒိၣ်ကပၤန့ၣ် ဝံၤဘျီန့ၣ်ဒီး အဝဲဟးဃုဝဲဒၣ်အဝၤ ဒီးနာ်ဝဲဒၣ်လၢကထံၣ်ဝဲဒၣ်တၢ်အဲၣ်လၢအမ့ၢ်အတီလၢအဂီၢ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ข่าวสดออนไลน์ ကွဲးလီၤဝဲဒၣ်ဖဲ မဟါတနံၤ ဖဲ 27 9 2025 ဖဲတၢ်ခံးလီၤ 7 နၣ်ရံၣ် 14 ပနံးန့ၣ်လီၤ. ဒီးတၢ်တခါအံၤဒီးမၤတဘၣ်ဘၣ် ပှၤအါဒံအါဂၤဒီးကဃုဖိဃုဝၤ အမျိုးကူလီၤ. မ့မ့ၢ်လၢ Facebook ပၢၢ်ထီၣ်သီသီခါလၢညါန့ၣ် ပှၤန့ၢ်ဖိန့ၢ်ဝၤတစှၤဘၣ်, န့ၢ်ဖိန့ၢ်မါတစှၤဘၣ်, တနီၤနီၤန့ၣ်ဒီးန့ၢ်ဝဲတဂၤမးတကးဘၣ်, တပျ့ၤဝ့ၢ်တပျ့ၤဝီၤန့ၢ်ခံဂၤသၢဂၤအိၣ်ကးစ့ၤ တၢ်မၤသးအါမံၤအါမံၤ. ကဲ မ့မ့ၢ်လၢတၢ်ကစီၣ်တခါအံၤန့ၣ် အဝဲဒၣ်တဲဝဲတၢ်ပိာ်မုၣ်တဂၤအံၤန့ၣ်ဒီး အမံၤဝဲဒၣ်လၢ Lisa Catalano, အဝဲဒၣ်အဂ့ၢ်အကျိၤန့ၣ် ဘၣ်တၢ်ကတိၤသကိးမၤဝဲဒၣ်လၢ social media အပူၤ. Lisa တဂၤအံၤန့ၣ်ဒီး အသးအိၣ်ဝဲဒၣ် 42 နံၣ်, တမ့ၢ်ပှၤညါဘီၣ်ဘီၣ်သးစၢ်ဒိၣ်ထီၣ်သီလၢၤဘၣ်. အဝဲအိၣ်ဝဲဒၣ်တၢ်လီၢ်န့ၣ်လၢ San Mateo လၢ California တကပၤ. တၢ်ကစီၣ်န့ၣ်ကွဲးဝဲဒၣ်လၢအဝဲတူၢ်တၢ်သယုၢ်သညိအိၣ်ထဲတဂၤတကဲလၢၤဘၣ်တဲဝဲ. အဃိန့ၣ်ဒီးထုးထီၣ်ဝဲဒၣ်အစ့န့ၣ် လဲၤငါဝဲဒၣ် signboard ဖးဒိၣ်လၢကျဲကပၤခဲလၢာ် 12 တီၤ, ကျဲမုၢ်ဖးဒိၣ်နီၣ်ဂံၢ် 1 ဝး 1 အကပၤ လၢ signboard အိၣ်သ့ၣ်တဖၣ်န့ၣ်ဒီး ငါဃာ်ဝဲဒၣ်ခဲလၢာ် 12 တီၤ ဒ်သိးဒီးကဟးဃုဝဲဒၣ်တၢ်အဲၣ်လၢအမ့ၢ်အတီန့ၣ်လီၤ. တကးဒံးဘၣ်တဲဝဲဒၣ် တမ့ၢ်ထဲအဝဲတူၢ်လၢာ်စ့လၢငါ signboard လၢကျဲဖးဒိၣ်ကပၤဘၣ်. အဝဲငါစ့ၢ်ကီးဝဲဒၣ်လၢ signboard လၢအအိၣ်လၢ taxi အဖီခိၣ်သ့ၣ်တဖၣ်န့ၣ်စ့ၢ်ကီးတဲဝဲဒၣ် မၤကဒီးဝဲဒၣ်ကျဲကကန့ၣ်တဘိ ဒ်သိးဒီး ပှၤလၢအစ့ၣ်ဝံၤစါဘၣ်ဃးဒီးအဂ့ၢ်အကျိၤသ့ၣ်တဖၣ် ကဆဲးကျိးဒီးအီၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကအံၤ တၢ်လၢ Lisa တဂၤအံၤန့ၣ်ဒီး အဝဲမ့ၢ်ပှၤမၤလဲၤမၤကၤဆ့ကၤ ကိးဝဲဒၣ်လၢ vintage အဆ့ကၤ, အဝဲပာ်ဖျါထီၣ်ဝဲဒၣ်ဒီးတၢ်ကစီၣ်လၢ ထံလီၢ်ကီၢ်ပူၤတၢ်ကစီၣ်န့ၣ် ကွဲးဝဲဒၣ်လၢယိၤကျိာ်တဲဝဲ ฉันกำลังเปิดใจ ให้โอกาสตัวเอง ถ้าคนรู้ว่ามันมีค่าใช้จ่ายเท่าไหร่ คงตกใจกันแน่ တဲဝဲဒၣ်လၢသးအိးထီၣ်သးသး ဒီးသးဟ့ၣ်သးနီၢ်ကစၢ်ဒၣ်ဝဲအတၢ်ခွဲးတၢ်ယာ် ခီပညီလၢကဃုဖိဃုဝၤအဂီၢ်န့ၣ်မး, ဒီးသးနာ်သပှၢ်ပှၢ်တဲဝဲဒၣ်လၢပှၤမ့ၢ်သ့ၣ်ညါဘၣ်ဖုးကျိၣ်စ့လၢသးတူၢ်လၢာ် လၢသးဟးငါ signboard မ့ၢ်ဂ့ၤ, သးငါ taxi သ့ၣ်တဖၣ် လၢကကျးထီၣ်ဒ်သး signboard လၢအကါလိာ်သ့ၣ်တဖၣ်မ့ၢ်ဂ့ၤန့ၣ် ပှၤမ့ၢ်သ့ၣ်ညါဘၣ်ဖုးအလုၢ်အပှ့ၤန့ၣ် ပှၤကဖုးဒၣ်ခီ တဲဝဲဒၣ်. ဒီးတၢ်ကစီၣ်န့ၣ်ဒုးတဲဝဲဒၣ်လၢအဝဲ တပာ်ဖျါထီၣ်ဝဲဒၣ်အကျိၣ်စ့အနီၣ်ဂံၢ်နီၣ်ဒွးဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲဒွးတဲဝဲဒၣ်ကကအံၤ တဲဝဲသးတၢ်တူၢ်လၢာ်ကျိၣ်တူၢ်လၢာ်စ့တဘျီညါအံၤ တမ့ၢ်လၢသးမၤလိခိၣ်မၤလိကွဲမၤလီၤနံၤမၤလီၤအ့တၢ်ဘၣ်. တမ့ၢ်စ့ၢ်ကီးတၢ်ဃုထီၣ်ကျဲလၢကမၤအီၣ်မုၢ်ကျိၤဝဲၤကွာ်နီတမံၤဘၣ် တဲဝဲ. အဝဲအံၤမ့ၢ်ဝဲဒၣ် တၢ်ဃုဖိဃုဝၤနီၢ်နီၢ်ကီၢ်ကီၢ်, သးလိၣ်ဘၣ်သးဝၤ, သးလိၣ်ဘၣ်ပှၤလၢကသူၣ်ထီၣ်ဟံၣ်ဖိဃီဖိ လၢအမ့ၢ်ဟံၣ်မုာ်ဃီပၢၢ်လၢသးဂီၢ်, အဝဲန့ၣ်မ့ၢ်တၢ်ဂ့ၢ်အရ့ဒိၣ်ကတၢၢ် လၢသးဟးငါဝဲဒၣ် signboard သ့ၣ်တဖၣ်န့ၣ်လီၤ. လိၣ်ဘၣ်ဝဲဒၣ်တၢ်အဲၣ်လၢအမ့ၢ်အတီလီၤ. အဃိသတးဒီးန့ၣ်ဒီး ကညီခွါလၢအအိၣ်လၢ California သ့ၣ်တဖၣ် သုကနၣ်ကွၢ်သုတၢ်သ့တၢ်ဘၣ်ဒ်သိးဒီး အဝဲတၢ်လိၣ်ဘၣ်မ့ၢ်အိၣ်န့ၣ် ဒုးယဆိကမိၣ်သးလၢသုဆဲးကျိးသ့လီၤ. သုနီၣ်ထီၣ်နီၤလီၤကါဒ်ယဆိကမိၣ်သးသုကထံၣ်လီၤ. ဝံၤဘျီန့ၣ် အဝဲကွဲးဝဲဒၣ်ကကအံၤ တဲဝဲဒၣ်လၢ Lisa အတၢ်ဟူးတၢ်ဂဲၤတခါအံၤန့ၣ်ဒီး စးထီၣ်ဝဲဒၣ်အသးလၢလါတဘ့ၣ်ညါအံၤထီၣ် 2 သီလံ တဲဝဲဒၣ်, ဖဲ 2/9/2025 ဟးကျးလီၤဝဲဒၣ် signboard လၢအငါဃာ်ဝဲဒၣ်န့ၣ် ယံာ်ဝဲဒၣ် 45 mile, စးထီၣ်ဝဲဒၣ်လၢ Santa Clara လဲၤတုၤဝဲဒၣ်လၢ San Francisco တဲဝဲ, လၢတၢ်ဘၢၣ်တီၤန့ၣ် ဝ့ၢ်ခံဖျၢၣ်အဘၢၣ်တီၤန့ၣ် နကထံၣ်အဝဲငါဃာ်ဝဲဒၣ် signboard သ့ၣ်တဖၣ်တဲဝဲ, လၢ signboard အပူၤန့ၣ်ဒီး ကွဲးလီၤဃာ်ဝဲဒၣ်လၢကလီၤဝါကျိာ် marilisa.com, marilisa.com အဃိသတးဒီးန့ၣ်ဒီး သုမ့ၢ်ဘၣ်ဃုာ် signboard တခါအံၤ သုနီထီၣ်နီလီၤကါဒီး သု contact လိာ်ကွဲကွၢ်အီၤသ့. အဃိသတးဒီးန့ၣ်ဒီး အိးထီၣ်ဝဲဒၣ်တၢ်ခွဲးတၢ်ယာ်တဲဝဲဒၣ်လၢပှၤသးစၢ်, ဝံသးစူၤတမ့ၢ်ပှၤသးစၢ်ဘၣ် တဲပှၤဖိသၣ်ခွါသ့ၣ်တဖၣ် လၢအဝဲ ဖိတအိၣ်မါတအိၣ်ဒံးဘၣ်သ့ၣ်တဖၣ်န့ၣ်ဒီး သုဆဲးကျိးကတိၤသကိးတၢ်ဒီးအီၤသ့န့ၣ်လီၤ. ဝံၤဘျီန့ၣ်ဒီး ဒ်သိးယတဲန့ၣ်လီၤ, အဝဲဒၣ်တမၤဝဲဒၣ်ထဲ signboard ဖးဒိၣ်ဘၣ်, လၢ taxi အဖီခိၣ်နီၤ အိၣ်ဒီးလံာ်မဲာ်ဖျၢၣ်ကဲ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 ဒူၣ်သနာ်က့ အဝဲလဲၤငါဝဲဒၣ်စ့ၢ်ကီး တဲဝဲဒၣ်ဒ်သိးဒီး ပှၤကထံၣ်ဝဲဒၣ်အသးတၢ်လိၣ်ဘၣ်သ့ၣ်တဖၣ်တုၤလီၤတီၤလီၤ ဒီးလၢခူလၢဝ့ၢ် လၢပှၤ taxi သ့ၣ်တဖၣ်လဲၤအကျဲန့ၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒုး ပှၤတနီၤနီၤတၢ်တဲအီၤနၤအံၤဒုးဘၣ်ဒီး နမ့ၢ်တပံဘၣ်ဒုးအိၣ်နတကၠီၣ်ဘၣ်လီၤ တၢ်တဲသးကကန့ၣ် ဘၣ်ဆၣ်နာ်က့ဒီး သး confirm တဲဝဲဒၣ်သးပံဒီးသးကၠီၣ်န့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်ကကအံၤ, သးနာ်လၢသးတၢ်တူၢ်လၢာ်ကျိၣ်တူၢ်လၢာ်စ့ လၢသးဟးဃုတၢ်အဲၣ်တီဟံၣ်ဖိဃီဖိတဘျီညါအံၤန့ၣ်ဒီး သးနာ်လၢတၢ်ကကဲထီၣ်ပာ်ထီၣ်န့ၢ်လၢသးဂီၢ်မး, ဘၣ်မနုၤအဃိသတးလဲၣ် တဲဝဲလၢအပူၤကွံာ်န့ၣ်ဒီး သးသူၣ်ဘၣ်ဒိသးသးဘၣ်ထံးဒိၣ်မး, အဘူးကတၢၢ်အံၤန့ၣ် တဲဝဲဒၣ်ဖဲလါအ့ဖြ့ၣ် ဖဲအပူၤကွံာ်န့ၣ်လီၤ. သးသူၣ်ဘၣ်ဒိသးသးဘၣ်ဒိဒိၣ်မး, ဟဲသးခီဖျိလၢသးဃုဝဲဒၣ်တၢ်အဲၣ်တီလၢ application ပှၤဟးဃုတၢ်အဲၣ်တီသ့ၣ်တဖၣ်အ app အပူၤန့ၣ်လီၤ. အဃိသတးဒီးန့ၣ် တဲဒၣ်ပှၤတၢ်တမ့ၢ်တၢ်ဂ့ၤဘၣ်, သးတထံၣ်န့ၢ်တၢ်အဲၣ်လၢအလီၤတံၢ်လီၤဆဲးလၢသးဂီၢ်နီတဂၤဒံးဘၣ်. အဃိသတးဒီးန့ၣ် အဝဲပာ်ပနီၣ်ဃာ်ဝဲဒၣ်ကကအံၤတခါကဒီး တဲဝဲဒၣ်လၢပှၤပိာ်ခွါလၢသးလိၣ်ဘၣ်လၢကဟဲကဲသးသးသမူအတံၤသကိးန့ၣ် မၤဝဲဒၣ်တၢ်တရၢၢ်ဃီဒီးအီၤက့လီၤ. တဲဝဲဒၣ်စးထီၣ်ဝဲဒၣ်အသးနံၣ်န့ၣ် 35 နံၣ် တုၤဝဲဒၣ်လၢ 45 နံၣ်, အဝဲန့ၣ်အရ့ဒိၣ်ကတၢၢ်လီၤ. အခီပညီ မ့ၢ် 46 နံၣ်ဘျီဒီး အဝဲဖဲနၤလၢ တိာ်ပာ်ချၢလီၤ. ဝံၤဘျီန့ၣ်ဒီး တဲဝဲဒၣ်ကဘၣ်မ့ၢ်ပှၤလၢအိၣ်ဒီးတၢ်စူၢ်တၢ်နာ်တခါဃီ အခီပညီဒီး တၢ်ဘူၣ်တၢ်ဘါကဘၣ်ဒ်သိး, ဝံၤဘျီန့ၣ် ကဘၣ်မ့ၢ်ပှၤလၢအိၣ်ဒီးတၢ်ထံၣ်ဘၣ်ဃးဒီး ထံဂ့ၢ်ကီၢ်ဂ့ၢ်လၢဆၢကတီၢ်နၣ်ရံၣ်ခါခါအံၤန့ၣ် တမံၤဃီစ့ၢ်ကီး, ဒီးကဘၣ်မ့ၢ်ပှၤပိာ်ခွါလၢကွၢ်ထွဲလီၤ အတၢ်အိၣ်ဆူၣ်အိၣ်ချ့စ့ၢ်ကီး တဲဝဲဒၣ် ကဘၣ်မ့ၢ်ပှၤလၢလဲၤလိဖဲ gym သ့ၣ်တဖၣ်န့ၣ်သ့န့ၣ်, ပှၤလၢထုးထီၣ်ဗလး ပှၤလၢထုးထီၣ်အစုညၣ်အခီၣ်ညၣ်သ့ၣ်တဖၣ်န့ၣ် က့ၣ်ဒုၣ်တီၤတီၤ စုဒ့တီၤတီၤဒုၣ်န့ၣ် ပှၤ Lisa တဲဝဲဒၣ်ပှၤ မ့ၢ်တၢ်တအိၣ်န့ၣ်ဒုးသးကွၢ်ဂ့ၤအီၤ တဲဝဲဒၣ်, မ့မ့ၢ်ကန့ၣ်ဒုးတူၢ်လူတပျးလံပှၤတဂၤဧၢ ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ တၢ်လၢအရ့ဒိၣ်ကတၢၢ်တခါဒီးတဲဝဲဒၣ် ပှၤလၢကဟဲကဲသးတၢ်အဲၣ်တီန့ၣ် ကဘၣ်မ့ၢ်ပှၤလၢအသးတဖျၢၣ်လီၤ. တဘၣ်မ့ၢ်ပှၤလၢ အအဲၣ်ဒိးသးဝံၤဘျီဟးကွၢ်ဂ့ၤပိာ်မုၣ်တကုကျဲကပၤ တၢ်တခါန့ၣ် သးတမၤက့ဘၣ်တဲဝဲ. ဝံၤဘျီန့ၣ်တခါဒ်အံၤ ကဘၣ်မ့ၢ်ပှၤပိာ်ခွါလၢ အမံၤလၤသၣ်ကပီၤဂ့ၤအီၤ, တဘၣ်မ့ၢ်ပှၤလၢ အပူၤကွံာ်ဟးဘုးပှၤပိာ်မုၣ်ခံကိ ဟးမုာ်ပှၤထၢၣ် ဟးထိးပှၤညီဒီးဃဲးဃ့ပှၤက့ကန့ၣ်သးတမၤဘၣ်တဲဝဲ. ဒီးတခါဒ်အံၤ ကဘၣ်မ့ၢ်ပှၤလၢကတိၤတၢ်ဒီးသးမုာ်မး, တဘၣ်မ့ၢ်ပှၤကညီလၢတပူၤဃါတကျးဃါ, ဃါဆၢထၢၣ်ဃါခိၣ်ထီၣ်ဃါခိၣ်ကလီၤနၤ မ့ၢ်ကန့ၣ်သးမၤတပံၢ်ကံဘၣ်တဲဝဲ. အဃိသတးဒီးန့ၣ် တခါဒ်နၤတဲဝဲဒၣ် လၢသးလိၣ်ဘၣ်န့ၣ် အတဲဝဲဒၣ်ပှၤနီၢ်ကီၢ်န့ၣ်ဒုး ပှၤပိာ်ခွါလၢသးလိၣ်ဘၣ်န့ၣ် ကဘၣ်လီၤဂာ်ဒ်သိးဒီးခွါဂဲၤဒိတဂၤ, အမံၤဝဲဒၣ်လၢ David Duchovny, ပှၤတဲဝဲဒၣ်အတၢ်သကဲးပဝးမ့ၢ်လီၤဂာ် David Duchovny ဒုး အဝဲန့ၣ်လီၤသးကဲးသံတဲဝဲဒၣ်, သးကအဲၣ်ဖုလဲၤအီၤကိးမုၢ်နံၤတဲဝဲဒၣ်ကန့ၣ်, မၤတဘၣ်ဘၣ်တၢ်အံၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ် တၢ်လၢ Lisa အတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး တဲဝဲဒၣ်လၢကီၤလၤဝါကီၢ်န့ၣ်ဒုး အဝဲတမ့ၢ်ပှၤအတိခိၣ်ကတၢၢ်တဂၤဘၣ် လၢဃုဖိဃုဝၤလၢ online အပူၤ လၢမၢပှၤဆဲးကျိးကကအံၤန့ၣ် လၢအပူၤကွံာ်န့ၣ် တဲဝဲဒၣ်ပထံၣ်ဘၣ်လၢပီရီမုၣ်တဂၤ အိၣ်ဝဲဒၣ်လၢ Los Angeles သနာ်က့ တဲဝဲဒၣ်ပှၤလၢအဃုန့ၢ်သးတၢ်အဲၣ်တီမ့ၢ်ဘၣ်န့ၣ် သးကဟ့ၣ်အီၤ 50000 လၢ dollar လၢညါဒၣ်ပူၤကွံာ်ကန့ၣ်အိၣ်တဂၤစ့ၢ်ကီးတဲဝဲဒၣ်. ဝံၤဘျီန့ၣ် ကွဲးကဒီးဝဲဒၣ် တကးဒံးဘၣ်တဲဝဲဒၣ် ပှၤပိာ်ခွါလၢအအိၣ်ဝဲဒၣ်လၢ New Jersey လၢအပူၤကွံာ်တဂၤစ့ၢ်ကီး တူၢ်လၢာ်ဝဲဒၣ်ကျိၣ်စ့ ငါဝဲဒၣ်ဒ်သိးဒီး Lisa ငါဝဲဒၣ်ခဲခါအံၤန့ၣ်လီၤ. Billboard လၢ အဝဲအိၣ်ဝဲဒၣ်လၢ Times Square သ့ၣ်တဖၣ်အလီၢ်ပှၤတၢ်လီၢ်တီၤဒီး billboard ပှ့ၤဒိၣ်သံအသၢပှၤတဂၤ, ဒ်သိးဒီးကဟးဃုအမါစ့ၢ်ကီး တဲဝဲဒၣ်. ဝံၤဘျီန့ၣ် Lisa ပာ်ဖျါထီၣ်က့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢသးမ့ၢ်ဘၣ်တူၢ်လၢာ်ကျိၣ်စ့အါဘၣ်ဆၣ်သနာ်က့ လၢသးဂီၢ်န့ၣ်ဒုး ကျိၣ်စ့တမ့ၢ်တၢ်ကီတၢ်ခဲဘၣ်. တၢ်လၢသးလိၣ်ဘၣ်အဒိၣ်ကတၢၢ်န့ၣ် သးလိၣ်ဘၣ်ဝၤ, သးလိၣ်ဘၣ်ဟံၣ်ဖိဃီဖိ မ့ၢ်ပှၤလၢအဲၣ်သး မၤလၢမၤပှဲၤ သးတၢ်မုၢ်လၢ်န့ၣ်လီၤ. အဃိသတးဒီးန့ၣ်ဒီး လၢအကတၢၢ်န့ၣ် အဝဲတဲက့ၤဝဲဒၣ်ကကါအံၤ เธอกล่าวปิดท้ายด้วยความมั่นใจว่า เขาต้องมีอยู่ที่ไหนสักแห่งแน่นอน Lisa တဲဝဲဒၣ်လၢသးနာ်သပှၢ်ပှၢ်လၢပိာ်ခွါလၢသးဟးဃုအီၤတဂၤန့ၣ် အကဘၣ်အိၣ်လၢတၢ်လီၢ်တတီၤတီၤလီၤတံၢ်လီၤဆဲးလီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. ဒီး Lisa ဧၢ, ဒ်သိးဒီးနတၢ်တိာ်ပာ် ဒ်သိးဒီးနတၢ်မုၢ်လၢ်အသိးန့ၣ်ဒီး မ်ကလၢထီၣ် မ်ကပှဲၤထီၣ်န့ၢ်နၤသ့န့ၣ်နီၤ. ဒီးယကွၢ်န 42 နံၣ်နာ်က့ဒုး တမ့ၢ်လၢနလၤအၢထဲန့ၣ်တၢ်က့ဘၣ်. ဒီးယကွၢ်ဒုးမ့ၢ်ပှၤလၢ အဂ့ၤလၢအကစၢ်ကျိၤကျါဒၣ်ဝဲကကါန့ၣ်မ့ၢ်နီၤ. အဃိသတးဒီးန့ၣ်ဒီး ဆၢမုၢ်လၢ်လၢအဝဲကထံၣ်န့ၢ်ဝဲဒၣ်ပှၤပိာ်ခွါလၢ ဒ်သိးဒီးအတၢ်မုၢ်လၢ်တိာ်ပာ် ဒ်သိးဒီးအပာ်ပနီၣ်ဃာ်ဝဲဒၣ်အသိးန့ၣ်တက့ၢ်. ကဲ ပာ်ဖျါဒုးသ့ၣ်ညါနမူနကိးသ့ၣ်တဖၣ်ထဲအံၤလီၤ. တၢ်ဘျုး.